ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသး, အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ, ယၤဒီးပဖုသီသံၣ် ပဟဲက့ၤကဒါ, ဒီးပကတဲသကိးဘၣ်ဃးဝဲဒၣ် ပပှၤဟီၣ်ခိၣ်ဖိ, တခီညါဒ်ပကတဲဘၣ်ဃးပှၤဟီၣ်ခိၣ်ဖိ, ပှၤဟီၣ်ခိၣ်ဖိတချုးလၢတၢ်ကိးပှၤလၢနီၢ်ဒီးကၠီကၠိဒံးဘၣ်န့ၣ်န့ၣ်, ဒ်သိး ပစိၤဆၢကတီၢ်လၢအပူၤကွံာ် ပှၤအိၣ်ဝဲဒၣ်တစိၤခံစိၤဒံးလၢ ပမဲာ်ညါန့ၣ်, တချုးလၢနီၢ်ဒီးကၠီကၠိဒံးဘၣ်န့ၣ်, အဃိဒီးပဖုသီသံၣ်ကတဲပၠးန့ၢ်ပှၤ, အဝဲဟ့ၣ်လီၤယၤခိၣ်တီနီၤလၢ ရ့ၣ်ခိၣ်အ့ လၢဝ့လ့ အစိၤန့ၣ်မ့ၢ်ပှၤဆိကတၢၢ်, ဒီးခီၣ်ဒုၣ်ဒၢ, ခီၣ်ဒုၣ်ဒၢဝံၤမးဟဲလၢနီၢ်ဒီးကၠီကၠိ, ဒီးရ့ၣ်ခိၣ်အ့ လၢဝ့လ့န့ၣ်အိၣ်ထီၣ်ဒ်လဲၣ်, ခီၣ်ဒုၣ်ဒၢန့ၣ်အိၣ်ထီၣ်ဒ်လဲၣ်, နီၢ်ဒီးကၠီန့ၣ်အိၣ်ထီၣ်ဒ်လဲၣ်, အဝဲန့ၣ်ပကသံကွၢ် အဝဲပဖုသီသံၣ်ကတဲပၠးန့ၢ်ပှၤ, အဃိဒီးတချုးဒံးလၢပလဲၤလၢတၢ် တဲသကိးဝဲဒၣ်ပှၤဟီၣ်ခိၣ်ဖိ အဂ့ၢ်အကျိၤဒံးဘၣ်နီၤ, ဒ်ပသ့ၣ်ညါတ့ၢ်အသိးန့ၣ်လီၤ. တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီး အသီတဟါအံၤန့ၣ်လီၤ. ခဲအံၤဒ်ပဖုသီသံၣ်အိၣ်ကတဲာ်ကတီၤအသးလၢပှဲၤလံ, အဃိဒီးပက့ၤလီၤက့ၤတၢ်ဆၢကတီၢ်တုၤပဖုသီသံၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုး မ့ၢ်တၢ်ဘျုးလီၤ. တဟါအံၤ ပသးအိၣ်တဲဖျါထီၣ်က့ၤ စိၤလၢအပူၤကွံာ်သ့ၣ်တဖၣ်, ဒီးယဆိကမိၣ်လၢပှၤတနီၤနီၤနၢ်ဟူဘူးကူၣ်လၢစှၤလီၤ. တနီၤနီၤတနၢ်ဟူဘူးဒၣ်လဲာ်ကူၣ်တနီၤ, ဒီးခဲအံၤဖုကတဲဂုာ်န့ၢ်သု, ဒီးယနာ်လၢဘၣ်သ့ၣ်သ့ၣ် သုကနၢ်ဟူဒီး သုကနာ်အီၤဒီးလၢသုဂီၢ်န့ၣ် ကမ့ၢ်တၢ်ကီတၢ်ခဲ, ဒီးသုတနာ်အီၤဒီး လၢသုဂီၢ်ကမ့ၢ်စ့ၢ်ကီးတၢ်ကီတၢ်ခဲလီၤ. နာ်က့ဒီး ဖုအဲၣ်ဒိးတဲဝဲဒၣ် ရ့ၣ်ခိၣ်အ့ ဟဲလီၤဝဲတဆီတဆီန့ၣ် တၢ်ဝဲအံၤန့ၣ် ဖုသ့ၣ်ညါက့ၤအီၤန့ၣ် တမ့ၢ်လၢ အဝဲ ဖုထံၣ်အီၤလၢတၢ်ကွဲးနီၣ်ကွဲးဃါအပူၤဘၣ်. ဒီးဖုထံၣ်အီၤလၢလုၢ်လၢထါအပူၤ, ဒီးဖုဃုသ့ၣ်ညါဒီး ဖုထံၣ်လၢတၢ်စံးပာ်ကွဲးဖျါထီၣ်က့ၤဝဲဒၣ် တၢ်စံးပာ်အပူၤ, ပှၤကညီတၢ်စံးပာ်အပူၤ. အဃိန့ၣ် တဲဝဲဒၣ်ဒ်လဲၣ်န့ၣ် အဆိကတၢၢ်န့ၣ် ပှၤလၢအဒိထါန့ၣ်မ့ၢ်ဒၣ်ဝံပျဲၢ်ဘီ ပှၤကညီဝံဆိကတၢၢ်တဂၤ, ဒိဝဲထါတၢန့ၣ် ဒိဝဲဒၣ်ဒ်လဲၣ်န့ၣ် ဟိၣ်ဒီးဟၣ်ဟ့လၢဟိဟါ လၢမးလၢမံၤအမဲာ်ညါ တဲဒၣ်. ဒီးထါခံယူၢ်တယူၢ်န့ၣ် တဲဝဲဒၣ် တၢ်လၢဟိၣ်ဟၣ်ဟ့ဟိဟါန့ၣ် မ့ၢ်ဝဲဒၣ် တၢ်သီၣ်တၢ်သဲလၢပတထံၣ်အမုၢ်လံၤဖံပှၢ်, ဒ်သိးလီဖျးတၢ် လီပိာ်လုၢ် ဒီးလီဝၢ်ဒံးကပီၤဒီးတၢ်အၢၣ်ထီၣ်ခံလီၤ. တၢ်ဝဲန့ၣ်ဟိၣ်ဟၣ်ဟ့ဟိဟါ, ဝံဒိဃာ်လၢထါန့ၣ် မ့ၢ်ဝဲဒၣ် ဟိၣ်ဟၣ်ဟ့ဟိဟါ အဃိန့ၣ် လၢမးလၢမံၤအမဲာ်ညါ တၢ်လၢအအိၣ်ထီၣ်ဆိကတၢၢ်န့ၣ် တၢ်ဝဲအံၤ, တၢ်ဝဲအံၤဘျီန့ၣ် ခံယူၢ်တယူၢ်န့ၣ် တဲဝဲဒၣ် လၢပျၢၤတၢ်တအိၣ်နီတမံၤ အိၣ်ထ့ကလီဒီးကလံၤ တဲဒၣ်. တၢ်လၢကလံၤဒီးကလီန့ၣ် မ့ၢ်ဝဲတၢ်ဒီမုၢ်ဖး, ကလီဒီးကလံၤန့ၣ် အဆိကတၢၢ် တၢ်ဒီမုၢ်ဖး, ဒီးဒ်န့ၣ်အသိးဒီး မၤကဒီးဆူမဲာ်ညါတယူၢ်န့ၣ် တဲဝဲဒၣ်ဒ်လဲၣ် ကလီန့ၢ်မါဒီးကလံၤ ဖးထီၣ်မ့ၢ်ဃဲထံ တဲဒၣ်, ဖးထီၣ်ဖိမ့ၢ်ဃဲထံ, ဘျီဒီးတၢ်နီတမံၤနီတမံၤန့ၣ် အိၣ်ထ့ထံလီၤ, တထံၣ် ဟီၣ်ခိၣ်ကပံာ် တထံၣ်စံၣ်ထူၣ်ဝၣ်ထူၣ်တၢ်တအိၣ်နီတမံၤဘၣ်. ဖဲန့ၣ်အခါန့ၣ် ဘျီဒီးဆူမဲာ်ညါတယူၢ်န့ၣ် တဲဝဲဒၣ်ဒ်လဲၣ် ထံကဘှဲထံဆံၣ်ဖဲဖဲ ကဲထီၣ်ချၢၣ်ဂီၤကယဲဒဲး တဲဒၣ်. ဘျီန့ၣ် ချၢၣ်တထူၣ်န့ၣ် ကဲထီၣ်လၢ ထံဂီၢ်ဝံၤအပူၤ, ကလံၤအူဒီးထံဂီၢ်ဝံၤန့ၣ် ဒ်သိးပမ့ၢ်ပထံၣ်ထံဂီၢ်ဝံၤပူၤန့ၣ် တၢ်တဃိးတဃာ်လၢကဲဘူးအါမး, ထံဂီၢ်ဝံၤပူၤန့ၣ် ကဲဝဲထံကဘှဲ ကလံၤအူထံကဘှဲဂီၢ်ဝံၤဂီၢ်ဝံၤလၢခံန့ၣ် ဖဲန့ၣ်မ့ၢ်တၢ်သူတၢ်ဖိကၠိ, ဘျီဒီး ကဲထီၣ်ချၢၣ်ဟဲကဲမဲထီၣ်တထူၣ် ကဲထီၣ်တထူၣ် ဘျီဒီး ချၢၣ်ကဲထီၣ်ဝံၤဘျီန့ၣ် မုၢ်ဃါဂၤမ့ၢ်အိၣ်ဖျဲၣ်ဖျဲၣ်တဲတဘၣ်, တဲဝဲဒၣ် မုၢ်ဃါအိၣ်လၢချၢၣ်အခံ မုၢ်ဃါကိးနံၤအီၣ်မ့ၤဆွံ တဲဒၣ်, အအီၣ်မ့ၤမးလၢဟံၣ်ဖျဲၣ်ဖျဲၣ်တဲတဘၣ်, မုၢ်ဃါန့ၣ် တဲဝဲဒၣ်န့ၣ်, အဘျီမုၢ်ဃါအီၣ်မ့ၤထံဆၣ်ပူၤ, မ့ၢ်ဖှံးလီၤကဲထီၣ်ပအိၣ် တဲဒၣ်. မုၢ်ဃါအီၤမ့ၢ်ထံဆးသး, ကဲထီၣ်ပအိၣ်ဒီမုၢ်ဖး, ဘၣ်ဒီး ပအိၣ်အီၣ်ဃ့ချၢၣ်အဒ့, ဟီၣ်ခိၣ်ပအိၣ်အီၣ်ကၠီၣ်က့ၤ, ဟီၣ်ခိၣ်န့ၣ်ကဲထီၣ်အခီၣ်ထံးန့ၣ် ပအိၣ်အီၣ်ချၢၣ်ဒ့အံၣ်ဆါလီၤလၢချၢၣ်ဒ့လိၤန့ၣ် ကဲထီၣ်လၢဟီၣ်ခိၣ်. တၢ်ခါအံၤန့ၣ် ပမ့ၢ်က့ၤထိၣ်က့ၤလၢမုၢ်မဆါန့ၣ် ပကွၢ်လၢ ပအိၣ်န့ၣ် အမ့ၢ်ထီၣ်အီၣ် သ့ၣ်ဒ့ဝၣ်ဒ့ မ့ၢ်စ့ၢ်ဃ့ဝၣ်ဃ့အီၣ်ဟံၣ်ထူၣ်နာ်က့ ပကိးလၢပအိၣ်ဝဲအံၤ ပထံကိးဂၤဒဲးလီၤ. လၢတၢ်သ့ၣ်တဖၣ်န့ၣ် နကွၢ်ဖှိၣ်န့ၣ် လံလူအီၤန့ၣ် ကဲထီၣ်လၢကွၢ်သး ကဲထီၣ်ဟီၣ်ခိၣ်လီၤ. ကဲထီၣ်ကဃဲ, အဃိန့ၣ် တဲဝဲဒၣ်ပအိၣ်အီၣ်ချၢၣ်ဒ့ဝဲအံၣ်ဆါဘၣ်တၢ်ကဲထီၣ်ဟီၣ်ခိၣ်. ဒ်န့ၣ်အသိးန့ၣ်ဘျီဒီး ဆူမဲာ်ညါတပတီၢ်န့ၣ် အဝဲ ဖဲန့ၣ်အစိၤန့ၣ် ကၠိကဆီတလဲကဒီးသးဆူထံခိၣ်ကဲခိၣ်, ကဲထီၣ်က့ၤထံခိၣ်ကဲခိၣ်, ခီဖျိလၢ အဝဲ ဟီၣ်ခိၣ်အိၣ်ထီၣ်လၢပဝဲအံၤ ဒီး ကၠိဝဲန့ၣ်တကၠိတကၠိန့ၣ် အတံာ်တာ်နံၣ် ပှဲၤကယၤပှဲၤကထိပှဲၤကလးပှဲၤကလီၤဒီး တၢ်တမၤနီၣ်မၤဃါတအိၣ်ဘၣ်. ဘျီဒီးဝံၤအလီၢ်ခံန့ၣ် ကၠိဝဲန့ၣ်န့ၣ် ထံခိၣ်ကဲခိၣ်အကၠိ ဝံၤတုၤလၢ နီၢ်ခိၣ်အကၠိဘျီန့ၣ် ရ့ၣ်ခိၣ်အ့လးအိၣ်လ့ကဲထီၣ် တၢ်လၢရ့ၣ်ခိၣ်အ့လးအိၣ်လ့န့ၣ် အမိၢ်တအိၣ်အပၢ်တအိၣ်ဘၣ်. အဝဲလိၣ်ထီၣ်လၢဃဲထံဖးထီၣ်လၢပကၠီလီၤ, အကျါလီၤ. အဝဲလိၣ်ထီၣ်ဖးထီၣ်ဒ်န့ၣ်ဒီး ဖဲန့ၣ်အစိၤန့ၣ် ပိာ်မုၣ်ဖဲလဲၣ်ဂၤ ပိာ်ခွါဖဲလဲၣ်ဂၤတသ့ၣ်ညါလီၤတၢ်ဘၣ်. မ့မ့ၢ်တခီန့ၣ် ပိာ်လီၤခံခံဂၤ ခံဂၤခံဂၤ အိၣ်ဒီးတၢ်အဲၣ်တၢ်ကွံလၢလၢပှဲၤပှဲၤလီၤ. ဒီးကၠိဝဲန့ၣ်န့ၣ် တၢ်လၢရ့ၣ်ခိၣ်အ့န့ၣ် မ့ၢ်ဝဲ တၢ်အဲၣ် လၢအအိၣ်လ့န့ၣ်မ့ၢ်တၢ်ကွံ ရ့ၣ်ခိၣ်အ့လၢအအိၣ်လ့, ဒီးဝံဒိဃာ်လၢထါန့ၣ် ခံဂၤခံဂၤလၢအအိၣ်လ့ မ့ၢ်နကၠီၣ်ကၠါကကၠီၣ်သ့ ခံဂၤခံဂၤလၢ်လၢ်တရူး အီၣ်မ့ၤလၢသဲးဘံၣ်လးပူၤ. ဘၣ်ဆၣ်ဒီးကၠိဖဲန့ၣ် ပကွၢ်လၢတၢ်စံးပာ်ပူၤတၢ်ကွဲးဒၣ် အဝဲအီၣ်ပာ်မူပာ်ကဲအသးလီၤ. တကူၣ်အီၣ်မုၢ်မၤဝဲတဖဲအီၣ်ခုတဖဲအီၣ်သံဘၣ်. ဟးအီၣ်ဒၣ်ပာ်မူပာ်ကဲအသး. ဘၣ်ဆၣ်ကၠိဝဲန့ၣ်န့ၣ် ပိာ်မုၣ်ဖဲလဲၣ်ဂၤ ပိာ်ခွါဖဲလဲၣ်ဂၤတသ့ၣ်ညါလီၤအသးဘၣ်. ဒီးကၠိဝဲန့ၣ်န့ၣ် တုၤလၢအဝဲ ထံက့ၤနီၤဖးအသးသုမူခိၣ်ဟီၣ်ခိၣ်ဘျီန့ၣ် လိၣ်ဝဲဖးဝဲတသ့လၢၤဘၣ်. လၢအကၠိန့ၣ်ကတၢၢ်ကွံာ်ဖဲန့ၣ်, လၢအအိၣ်လ့အကၠိကတၢၢ်ဘျီဒီး လိၣ်ဝဲတသ့ဖးတသ့ဘၣ်ဒီးန့ၣ် လိၣ်ထီၣ်ဝဲဒၣ်လၢလၢအအိၣ်လ့န့ၣ် လိၣ်ဝဲတသ့တၢ် လၢအအိၣ်လ့ကၠိလိၣ်ဝဲလၢဃဲထံဖးလၢပကၠီ ခီဖျိထံနီၤဖးက့ၤသးသုမူခိၣ် သုတၢ်ဖီခိၣ်တၢ်ဖီလာ်ဘျီဒီး အဝဲ လိၣ်ဝဲတသ့လၢၤဘၣ် ထံနီၤဖးက့ၤသးဒ်န့ၣ် ဘျီဒီး ကၠိဝဲန့ၣ်ကတၢၢ်ဘျီဒီး ဆီတလဲသးဆူအသီတကတီၢ် လၢကိးဝဲဒၣ်လၢခီၣ်ဒုးဒၢလီၤ. ကိးဝဲလၢခီၣ်ဒုးဒၢ, ဒီးခီၣ်ဒုးဒၢအကၠိဘျီန့ၣ် ပိာ်မုၣ်ပိာ်ခွါသ့ၣ်ညါလီၤသး, ကၠိဝဲလၢနတဲ လၢအအိၣ်လ့ကၠိန့ၣ် မ့ၢ်ဝဲဒၣ် တၢ်လိၣ်ထီၣ်အကၠိလီၤ. တုၤလၢခီၣ်ဒုးဒၢအကၠိန့ၣ် ပှၤကိးလၢတၢ်ဖးထီၣ်အကၠိ, လိၣ်ထီၣ်ဖးထီၣ်, အကၠိဝဲန့ၣ်န့ၣ် ဟဲဖးထီၣ်ဝဲဒၣ်လၢခီၣ်ဒုးဒၢ ပှၤကိးလၢဖး ခီၣ်ဒုးဒၢစံးဖးန့ၣ် စံးဖးဘျီဒီး ဖိသၣ်ဟဲဖျိးထီၣ်, ဒီး ကၠိဝဲန့ၣ်န့ၣ် ပှၤခီၣ်ဒုးဒၢန့ၣ် ဒၢလၢပိာ်ခွါ ပိာ်မုၣ်ခီၣ်ဒုးတဒၢဘၣ်. ဒ်ခဲအံၤပသ့ၣ်ညါခီၣ်အဒ့အစံာ်အထွဲ, မ့ၢ်ဖးထီၣ်လၢထွဲတကပၤန့ၣ် အဝဲကဲဝဲပိာ်ခွါ, မ့ၢ်ဖးထီၣ်လၢစံာ်တကပၤန့ၣ် ပိာ်မုၣ်လီၤ, ကဲထီၣ်ပိာ်မုၣ်. ဒီးကၠိဖဲန့ၣ်အကၠိကဒီးတကၠိန့ၣ် ပိာ်မုၣ်ပိာ်ခွါန့ၣ်သ့ၣ်ညါလီၤသးလံ. ဘၣ်ဆၣ် ပှၤပိာ်ခွါပျံၤဂၤဒီးပှၤပိာ်မုၣ်ကၠိဝဲန့ၣ်, ကၠိဝဲန့ၣ် ပှၤပိာ်ခွါပျံၤပှၤပိာ်မုၣ်, ပှၤပိာ်ခွါပျံၤပှၤပိာ်မုၣ်လၢတၢ်ဂ့ၢ်မနုၤလဲၣ်န့ၣ် အမဲာ်ဆှးပှၤပိာ်မုၣ် ခီဖျိလၢအဝဲအခီၣ်ဒုးဒၢ, အဃိဒီးမဲာ်ဆှးပှၤပိာ်မုၣ်, ဒီးဒ်န့ၣ်အသိးန့ၣ်ဒီး ပျံၤဘၣ်ပှၤပိာ်မုၣ်က့ၤ ခီဖျိအခီၣ်ဒုးဒၢန့ၣ် အဝဲဃ့ၢ်ဝဲတချ့ဘၣ်. အဃိန့ၣ် တမၤဘူးပှၤပိာ်မုၣ်, မ့ၢ်ထံၣ်ကၠိပှၤပိာ်မုၣ်န့ၣ် ပျဲန့ၣ်ပာ်စၢၤဝဲအကျဲလီၤ. အကၠိဝဲန့ၣ် ပှၤပိာ်ခွါပျံၤပှၤပိာ်မုၣ် ဒီးတုၤလၢခီၣ်ဒုးဒၢအကၠိကတၢၢ်န့ၣ် ပှၤမၤကတၢၢ်ခီၣ်ဒုးဒၢအကၠိန့ၣ်န့ၣ် ဝံဖံးနီၢ် ဒုးအိၣ်ထီၣ်န့ၣ် 80 ဘျဲၣ်. ဒီးတုၤလၢခီၣ်ဒုးဒၢအကၠိကတၢၢ်ဘျီန့ၣ် ခီၣ်ဒုးဒၢတဒၢလၢၤဘၣ်, ပှၤပိာ်မုၣ်ပှၤပိာ်ခွါတပျံၤလီၤလၢအသးဘၣ်. ခီဖျိလၢဝံဖံးနီၢ်ဒုးအိၣ်ထီၣ်ဝဲ နံၣ်မိၢ်ပှၢ်ဆ့မိၢ်ပှၢ်ဘၣ်, ပှၤပိာ်မုၣ်ကူထီၣ်ကၤထီၣ် ပှၤပိာ်ခွါဟဲလၢအအိၣ်န့ၣ် တပျံၤလီၤလၢအသးဘၣ်. သ့ၣ်ညါဝဲလၢပှၤပိာ်မုၣ်န့ၣ် တမ့ၢ်တၢ်လၢအလီၤပျံၤလီၤပျံၤဘၣ်ဒီး စးထီၣ်ဖဲန့ၣ်ဘၣ် လဲၤတကိးက့ၤတကိး ဖံးတကိးမၤတကိးအီၣ်တကိးလီၤ. ဒီးဘျီန့ၣ် ခီၣ်ဒုးဒၢဟါမၢ်လီၤ. ခီၣ်ဒုၣ်ဒၢဟါမၢ်ဘျီန့ၣ် ပှၤပိာ်မုၣ်ဂ့ၤ ပှၤပိာ်ခွါမုၣ်ဂ့ၤန့ၣ် ပလၢၢ်ဘၣ်ဝဲဒၣ်လၢ တထံၣ်လၢၤပှၤဖိသၣ်ဟဲဖးထီၣ်လၢၤဘၣ်အဃိန့ၣ် ပအိၣ်ဒံးယံာ်ယံာ် ပကၠိကတၢၢ်ကွံာ်လီၤ. ဘျီဒီး ဖဲန့ၣ်န့ၣ် ပတဲလၢဖုၣ်လီၤနီၤ, ယတဲလံမးတဘျီလံ, ဝံဖံနီၢ်က့ၤဖျီက့ၤဂၤဒီးပှၤပိာ်မုၣ်ပှၤပိာ်ခွါ ဝံဖံနီၢ်က့ၤဖျီက့ၤပှၤပိာ်မုၣ်ပှၤပိာ်ခွါဒီးပာ်လီၤဆီဝဲဒၣ်ခံဂၤခံဂၤဘျီဒီး မၤကဒီးဝဲထါဒ်လဲၣ်န့ၣ်, မၤဝဲဒၣ်ဒ်အံၤ, ဟံၣ်ဖိဃဲဒီးတၢ်လီၤဆဲး တြီၢ်မ့ၢ်ခံဂၤတံၢ်နဲၣ်ဒဲး ဘျီ တၢ်တုၤနဂီၢ်နံၣ်ဂီၢ်ဆံ သးလီနဂိၢ်မီၢ်တဂ့ၤ ပာ်လီၤဆီဝဲဒၣ်ခံဂၤ ကဘၣ်အိၣ်ခံဂၤလီၤ. ဟးရ့တုၤရ့တကိးဒီး ပှၤဂုၤပှၤဂၤတသ့လၢၤဘၣ်. အဝဲဘၣ်ကိးလီၤခံဂၤန့ၣ်, လဲၤခံဂၤ က့ၤခံဂၤ အီၣ်ခံဂၤ မံခံဂၤ အိၣ်ခံဂၤ, ကန့ၣ် ပာ်လီၤဆီန့ၣ် အိၣ်ယံာ်ယံာ်ပှၤပိာ်မုၣ်ဒၢထီၣ်, ပှၤပိာ်မုၣ်ဒၢထီၣ်ဘျီန့ၣ် အဝဲ တဖးထီၣ်လၢၤဘၣ် အိၣ်ဖျဲၣ်ထီၣ်, အိၣ်ဖျဲၣ်ထီၣ်ဘျီန့ၣ် ကဲထီၣ်က့ၤလၢနီၢ်ဒီးကၠီၤ, မ့မ့ၢ်အပိာ်ခွါန့ၣ် ကိးန့ၢ်အမံၤလၢကၠီၤ, မ့မ့ၢ်ပိာ်မုၣ်ကိးန့ၢ်အမံၤလၢနီၢ်, နီၢ်ဒီးကၠီၤန့ၣ် ဟဲလီၤတၢ်တုၤလၢပစိၤခဲအံၤန့ၣ် အတံာ်တာ်လၢအနံၣ်ပှဲၤကထိပှဲၤကလးတဲတဘၣ်. ခီၣ်ဒုၣ်ဒၢစိၤန့ၣ် တမ့ၢ်လၢလံာ်နံၣ်လံာ်လါအိၣ်ဒံးဘၣ်. အဃိန့ၣ် ဖဲလၢခိၣ်အစိၤန့ၣ် တံာ်တာ်အနံၣ်ပှဲၤကလးပှဲၤကလီၤတီတဘၣ်. တၢ်မၤနီၣ်မၤဃါတအိၣ်လၢလုၢ်လၢထါ ဒီးအိၣ်လၢတၢ်ကွဲးဖျါထီၣ်က့ၤဝဲအဂ့ၢ်အကျိၤလၢ ဝံ ပှၤစံးကွၢ်ဒီးတဲပျးဝဲဒၣ် တၢ်မၤသးစိၤဖဲန့ၣ် ပှၤအီၣ်မနုၤလဲၣ် ပှၤမူဒ်လဲၣ် ပှၤလိၣ်ထီၣ်ဒ်လဲၣ် တဲပျးဝဲဒၣ်. ပှၤကညီဖိတထံၣ်နီတဂၤဘၣ်. မ့ၢ်ဝံထံၣ်ဝဲအဃိန့ၣ် ဝံတဲပျးပှၤကညီဖိ ဒီးပှၤကညီဖိသ့ၣ်ညါက့ၤ ဒ်န့ၣ်အသိးန့ၣ်ဒီး ပဝဲလၢနၤယၤခဲကနံၣ်အံၤန့ၣ် တနီၤနီၤအကျါန့ၣ် သူဝဲဒၣ်ပယီၤဖိအတၢ်ကတိၤဒိ တဲဝဲဒၣ် တၢ်တလိ နီၣ်တယၢ် တၢ်တလိ အခီပညီန့ၣ် ပှၤတနီၤန့ၣ်နာ်ဝဲပယီၤတၢ်စံၣ်စိၤဝဲ ဘၣ်မနုၤလဲၣ် ပတဲတၢ်ဒ်န့ၣ် ပှၤတနာ်ဝဲ တဲဝဲဒၣ်လၢနတၢ်မၤနီၣ်မၤဃါအနံၣ်အလါတအိၣ်ဘၣ်အဃိန့ၣ် ပတနာ်ဘၣ် ပှၤတဲပှၤဒ်န့ၣ်အိၣ် အဃိန့ၣ်န့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် ပမ့ၢ်စံးကွၢ်ကဒါခံဂၤန့ၣ် တမ့ၢ်ကီလၢအတဲပှၤဘၣ်. အခီပညီနံၣ် 2700 အဘျဲၣ်အံၤန့ၣ် လၢအမဲာ်ညါန့ၣ် တၢ်မၤသးဒ်လဲၣ် နဲနတဲဘၣ်မ့ၢ်ကန့ၣ် အဝဲန့ၣ်တမ့ၢ်လၢအတဲပှၤဘၣ်က့ မ့ၢ်တသ့ၣ်ညါဝံအကလုၢ်ကထါန့ၣ် တၢ်လၢအပူၤကွံာ်လၢပတထံၣ်ပတသ့ၣ်ညါန့ၣ် တၢ်လၢဝံန့ၣ် ပှၤအါဂၤနာ်ဝဲလၢမ့ၢ်ပှၤမဲာ်ထံၣ်နၢ်ပၢၢ် အဝဲတဲပျးက့ၤပှၤလၢတၢ်လၢအပူၤကွံာ်သ့ၣ်တဖၣ်လၢပတထံၣ်ပတသ့ၣ်ညါ တၢ်မၤနီၣ်မၤဃါတအိၣ်. အဃိန့ၣ် ဒ်န့ၣ်အသိးန့ၣ် တၢ်ဒိဖိဝဲအံၤန့ၣ် ဒ်သိး ခဲအံၤန့ၣ် ပဟးစံၣ်လံနီၤ, ပဟးစံၣ်လံန့ၣ် ပစံၣ်အိၣ်ပျီအိၣ်လၢအအိၣ်လီၤတဲာ်လၢပပာ်တ့ၢ်အီၤလၢပမိၢ်ပပၢ် ဟ့ၣ်သါက့ၤပှၤ ဖံးအီၣ်မၤအီၣ်စၢၤပှၤလၢပျၢၤသ့ၣ်တဖၣ်န့ၣ် ပမ့ၢ်တကွဲးနီၣ်ကွဲးဃါက့ၤအီၤန့ၣ် အိၣ်ယံာ်ယံာ်သၢသၢန့ၣ် ပကိးက့ၤတဘၣ် ပတသ့ၣ်ညါလၢဆၢအိၣ်လၢတၢ်လီၢ်ဖဲလဲၣ်မး ပတသ့ၣ်ညါလၢၤဘၣ်. တၢ်လၢအလီၤဘံၣ်လီၤဘၢလၢပတသ့ၣ်ညါပတနၢ်ပၢၢ်န့ၣ် ပှၤကညီဝံမ့ၢ်တအိၣ် ပှၤကညီဖိတသ့ၣ်ညါလၢၤဘၣ်. မ့ၢ်လၢပှၤကညီဖိဝံအိၣ်ထီၣ်အဃိန့ၣ်ဒီး ပဘၣ်စံးဘျုးစံးဖှိၣ် ဝံလၢအတဲပျးန့ၢ်က့ၤပှၤတၢ်လၢအပူၤကွံာ်သ့ၣ်တဖၣ်န့ၣ် အဃိန့ၣ်ဒီး ဝံအတၢ်ကတိၤလၢပလဲၤခီဖျိလၢမ့ၢ်မဆါတနံၤန့ၣ် ပထံၣ်န့ၣ် ဖျါထီၣ်ဒီဒူၣ် မ့ၢ်တၢ်မ့ၢ်တၢ်တီဒီဒူၣ် ပလဲၤခီဖျိဘၣ်လၢပစိၤပခ့ပခါအဆၢကတီၢ်ဖဲန့ၣ်. အဃိန့ၣ် ဝံန့ၣ်အတဲတၢ်တီလီၤ. တကးဘၣ်အမဲာ်ညါန့ၣ် အဝဲကတိၤဆိကဒီးတၢ်လၢနီၢ်ဒီးကၠီအစိၤ မ့ၢ်ကတၢၢ်ကွံာ်ခဲကိာ်န့ၣ် တဲပာ်ကဒီးဝဲလံ. ကိးဝဲဒၣ်လၢကပှ့ၤမဲာ်စိၤ ယဆိကမိၣ်လၢ ပဝဲနၤယၤဒီးကပှ့ၤမဲာ်စိၤ မ့ၢ်ပချုးနံၣ်ပျၢ်လဲၣ်, မ့ၢ်ချုးလၢဖဲလဲၣ်စိၤဒ်တဲတဘၣ်. ခဲလၢာ်နီၢ်ဒီးကၠီအစိၤအံၤန့ၣ် စးထီၣ်လၢခီၣ်ဒုၣ်ဒၢအစိၤဒီးတုၤလၢခဲအံၤန့ၣ် အနံၣ်အိၣ်ပှဲၤကထိပှဲၤကလးလံန့ၣ် ပှၤတဲတဘၣ်နီတဂၤ. ပှၤကညီအလံာ်နံၣ်လါန့ၣ် အိၣ်ထီၣ်ဆိကတၢၢ်တဘ့ၣ် မ့ၢ်ဒၣ်ကၠီတကွဲးခီၣ်ထုးထီၣ်ဝဲ ဒီးတုၤလၢခဲအံၤန့ၣ် အိၣ်အနံၣ် 2000 ဘျဲၣ်ဒံးလီၤ. လၢတချုးလၢကၠီတကွဲး ပှၤကညီစီၤပၤတအိၣ်ထီၣ်ဒံးခါန့ၣ် အလံာ်ကွဲးကီၢ်တအိၣ်ထီၣ်ဒံး လံာ်နံၣ်လါတအိၣ်န့ၣ် လၢစိၤလၢအမဲာ်ညါန့ၣ် အိၣ်လံပှဲၤနံၣ် ကၢ်လၢနီၢ်ဒီးကၠီစိၤကဲထီၣ်ဂၤလၢခီၣ်ဒုၣ်ဒၢဝံၤအလီၢ်ခံန့ၣ် အိၣ်ပှဲၤနံၣ် တၢ်မၤနီၣ်မၤဃါတအိၣ် တၢ်မၤနီၣ်မၤဃါအိၣ်ထီၣ်ကၢ်ထီၣ်က့ၤလီၤ. ပှၤကညီစီၤပၤဆိကတၢၢ်တဂၤလၢမ့ၢ်ကၠီတကွဲးခီၣ်န့ၣ် ဒုးအိၣ်ထီၣ်လံာ် ဒီးလံာ်နံၣ်လံာ်လါ လၢပှၤကညီဖိအဂီၢ်. အဃိန့ၣ် စိၤဖဲန့ၣ် ကၠီတကွဲးခီၣ်ကဲစီၤပၤနာ်က့ အသ့ခီပံာ်ဘၣ်တဘၣ်တ့တသ့ဒံးဘၣ်. အဃိန့ၣ်ဒီးအဝဲသၢတဘ့ၣ်န့ၣ် ကၠီပျၢ်လၢသ့ၣ်ခီဘၣ်အလိၤ အဃိန့ၣ်ဒီး ပှၤကညီလံာ်နံၣ်လါန့ၣ် အိၣ်ထီၣ်လၢ ကၠီ ပှၤကညီစီၤပၤစိၤဖဲန့ၣ် ကဲနီၢ်ဒီးကၠီစိၤဝံၤလံ နတဲမ့ၢ်ကအိၣ်ဒံးတစိၤလၢ ကဟဲဒ်တစိၤန့ၣ်ဒီး အဝဲမၤသးဒ်လဲၣ်, အကလိၣ်ဒီးဖးဒီး အကအိၣ်ဖျဲၣ်ဒီး မ့ၢ်အနီၢ်ကဒိၣ်အနီၢ်ကထီ မ့ၢ်အမူကယံၤအမူထီန့ၣ် နတဲစ့ၢ်ကီးမ့ၢ် အလဲၤအပိာ်စၢ်ဒ်လဲၣ်. အဝဲစိၤလၢအကဟဲဒ်တစိၤန့ၣ် တဲဝဲဒၣ်ဒ်မး, အမူကယံၤအမူကထီဒ်တတဲဘၣ်, တဲဝဲဒၣ် ကပှ့ၤမဲာ်အစိၤဘျီန့ၣ် တဲဝဲဒၣ် ပှၤပိာ်မုၣ်န့ၣ် အလံာ်နီၣ်လီၤဒ်ချံလီၤ တဲဝဲဒၣ်, ပှၤပိာ်ခွါဒံးဘိန့ၣ်န့ၣ်လီၤဘၣ်လီၤ, အဝဲန့ၣ်ကထီၣ်ကျီဝဲတကီၢ်ခးဒ့, အဝဲန့ၣ်ကပှ့ၤမဲာ်အစိၤ, ဒီး မ့ၢ် ပှၤစံးကွၢ်လၢညါ မ့ၢ်စံးကွၢ်တပျဲၤဘျီ မ့ၢ်အအိၣ်မူဆံးထီဆံးထီ, အတ့သးဖျီသးအီၤဒီး ပတထံၣ်မး, ကွၢ်လၢ တၢ် စံၣ်စိၤတဲစိၤလၢလံာ်လၢထါဒီးဝံအမီၢ်အကလုၢ်ကထါအီၤန့ၣ်ဒီး တဲဝဲဒ်န့ၣ် စိၤလၢကပှ့ၤမဲာ်အစိၤဘျီန့ၣ် တဲဝဲဒၣ်လၢ ပှၤကိးလၢပှၤပြဲးဖိက့ၤလီၤမး, ပှၤပြဲးဖိက့ၤလီၤ, ပှၤပြဲးဖိက့ၤလီၤအဃိန့ၣ်ဒီး ယဆိကမိၣ်ခါတယၤတဘၣ်မး, ဒီးယကွၢ်လၢတၢ်ကစီၣ်န့ၣ် တဲဝဲဒၣ်ဖဲတၢ်ဒုးခံဘျီတဘျီန့ၣ် အမဲရကၤတ့ၢ်လီၤဝဲဒၣ် atomic ခံဖျၢၣ်န့ၣ် စံၣ်ဖိဝၣ်ဖိမၤဒိၣ်ထီၣ်တန့ၢ် အဃိန့ၣ် ခဲ nuclear န့ၣ်ဒီး ဒ်သိးပကနၣ်တၢ်ကစီၣ်ပှၤတဲလၢ သမ္မတပူတံၣ်တဲဝဲဒၣ် တၢ်အတဟီၣ်ဆူၣ်ရၣ်ဒီး ပှၤအဆးလ့ၣ်သိးလၢပှၤတ့ၢ်လီၤလၢ အတၢ်ဒုးခံဘျီတဘျီန့ၣ် အဂ့ၢ်အဘါအတဟီၣ်န့ၣ် ကွၢ်လီၤသးမျးကယၤလၢ အကယၤကထိ အဃိန့ၣ်န့ၣ် ဘၣ်သ့ၣ်သ့ၣ် nuclear မ့ၢ်လီၤခဲကိာ်လၢဟီၣ်ခိၣ်ဒီဖျၢၣ်ဘျီဒီး ကၠိဝဲန့ၣ် နီၢ်ဒီးကၠိကတၢၢ်ဆံးဆံး ပှၤလီၤပြဲးဖိက့ၤစးတဲဘၣ်ဘၣ် ယဘၣ်လီၤ ယတဘၣ်လီၤတံၢ်ဒီး ဆိကမိၣ်တကီလီၤ ပှၤယဲကစၢ်ဆိကမိၣ် ယဆိကမိၣ်န့ၣ် ဘၣ်သ့ၣ်သ့ၣ် ဟီၣ်ခိၣ်ဒီဖျၢၣ်တၢ်ဒုးဆၢဘျီ မ့ၢ်ကဲထီၣ်ဝံၤလီၢ်ခံဘျီဒီး ဘၣ်တဘၣ် နီၢ်ဒီးကၠိကတၢၢ်ဆံး ကဲထီၣ်ပှၤပြဲးဖိအကၠိဆံးမး တဲဝဲ ဖုကီၢ်ကီၢ်ဒၣ် တနီၤကျါနီၤမးမဲထီၣ်တနံၤနီၢ်ဆါလၢ စံၣ်ဖိအဖိမၤဒိၣ်ထီၣ်တနံၤ အဃိဘၣ်သ့ၣ်သ့ၣ်ပှၤကညီန့ၣ် ဘၣ်သ့ၣ်သ့ၣ်ပှၤကညီကပံတနံၤ ပဆိကမိၣ်ပတဲတနံၤ အဃိဒီးလၢတဟါအံၤန့ၣ် အဝဲဖုတဲဂုာ်သုလၢကၠိလၢအပူၤကွံာ်သ့ၣ်တဖၣ်န့ၣ်ဒီး အဝဲ မ့မ့ၢ်ဖုဒ်နးလီၤမး တၢ်ဝံန့ၣ် အတဲတၢ်တီလီၤမး. အဃိန့ၣ် ဖုက့ၤကွၢ်ဒ်သိးလံာ်စီဆှံတဲဝဲ ပှၤလၢအနၢ်ဟူတၢ်လၢအနးဒီးနးဝဲန့ၣ် ဂ့ၤဒိၣ်န့ၢ်ပှၤလၢအထံၣ်တၢ်လၢအမဲာ်ဒီးနးဝဲ. အဝဲန့ၣ်ဘၣ်ထွဲလိာ်သး လံာ်စီဆှံအတၢ်ပာ်ဖျါန့ၣ် ပှၤလၢအထံၣ်တၢ်လၢအမဲာ်ဒီးနးဝဲတဂၤ, ပှၤလၢအနၢ်ဟူတၢ်လၢအနးဝဲတဂၤန့ၣ် ပှၤလၢအနၢ်ဟူတၢ်ဒီးနးဝဲတဂၤန့ၣ် ဂ့ၤဒိၣ်န့ၢ်ဒံးပှၤလၢအထံၣ်တၢ်လၢအမဲာ်ဒီးနးဝဲ. ဒီးကစၢ်ခရံာ်အနီၢ်ကစၢ်ဒၣ်လဲာ်န့ၣ် အဝဲ တၢ်ဒိတၢ်တဲာ်အိၣ်လၢကၠီၤသရူမါ, ကၠီၤသရူမါန့ၣ် အဝဲတမ့ၢ်ပှၤလၢအနး, သးမ့ၢ်တတူၢ်ဘၣ်ကစၢ်ခရံာ်အပူၤလီၢ်န့ၣ် သးတနး, ပတဲလၢကစၢ်ခရံာ်ဂ့ၤဆၢထၢၣ်န့ၣ်, အဃိန့ၣ် ခဲအံၤန့ၣ် ပှၤကနၣ်တၢ်ဖိနၢ်န့ၣ် က့န့ၣ် အကဲကၠီၤသရူမါအိၣ်ဒီဒူၣ်မး. တပှ့ၤ, နတဲပှၤလၢအကဟဲ, ပှၤလၢအကဟဲဆူညါတကၠီၤ, တပှ့ၤမဲာ်ဟီမ့ၢ်တပှ့ၤမဲာ်လဲၣ်. တပှ့ၤမဲာ်, ကပှ့ၤမဲာ်ကၠိ, ကပှ့ၤမဲာ်, ကိးလၢကပှ့ၤမဲာ်အကၠိ, ကပှ့ၤမဲာ်ကၠိဒီး ပှၤတကျါန့ၣ်ဒ်ပံတနံၣ်လီၤနီၤတဲ, တဲဝဲဒၣ်ပံတနံၣ်လီၤ ပြဲးကဒဲးဖိလီၤ. အပိာ်မုၣ်န့ၣ် အလံာ်ထ့သိးဒ်ချံ, အပိာ်ခွါန့ၣ် အဒံၣ်ဘိထ့သိး, ဘၢၣ်ဟါဒၣ်မနုၤလဲၣ် နတဲလီၤတယဲၢ်. ဘၢၣ်တခါခီ ပှၤဆးဆ့မုၢ်သူန့ၣ် ပှၤကိးလၢဘၢၣ်, ဘၢၣ်န့ၣ်တခါခီ ဆ့အဘၢၣ်, ပှၤဆီလီၤလၢဆ့မုၢ်, ပှၤမုၢ်ပှၤဆ့လီၤ, ပံတနံၣ်ဖိ ပံတနံၣ်ထ့သိးဟုသးတဖျၢၣ်န့ၣ်, ထ့သိးဟုသးတဖျၢၣ်တဖျၢၣ်နီၤ, အဝဲန့ၣ်, တၢ်မိၢ်အိၣ်မူဒီးတၢ်မိၢ်အိၣ်ခိးကွၢ်ဒ်သးတုၤလၢန့ၣ်လီၤဒီး ဒ်ဝဲဒ်ကါနၤယၤဂၤတညီ မ့ၢ်အိၣ်တ့ၢ်လၢပချံပသၣ်ပစၢၤပသွဲၣ်လီၤပြဲးယၤ, အမ့ၢ်မူဒံးကီးတဂၤဂၤမး ဖိပြဲးဂ့ၤဒိၣ်ထီၣ်က့ၤတနံၤလဲၣ်. ကဲ တဟါညါဒ်အဝဲအံၤ, အဝဲမ့ၢ်ဒၣ်ပပှၤကညီအဂီၢ်လီၤ, တမ့ၢ်ပှၤခဲလၢာ်အဂီၢ်ဘၣ်, အဝံသးကတၢၢ်လၢပှၤကညီအဂီၢ်လီၤ. ပှၤကညီဝံဒီးပှၤကညီတဲဆိတၢ် ပှၤဟီၣ်ခိၣ်ဖိ, ပှၤကညီပှၤဟီၣ်ခိၣ်ဖိတမ့ၢ် အဝဲဒၣ်တမ့ၢ်ပှၤဂၤဘၣ်. အဃိဒီးပဝဲတချုးလၢပကဲထီၣ်နီၢ်ဒီးကၠီန့ၣ် လၢညါန့ၣ်န့ၣ် လၢပပှၤကညီ လၢအပျၢၤန့ၣ် ဟဲလီၤလၢရ့ၣ်ခိၣ်အ့ ဟဲလီၤတဆီဆီ ခီၣ်ဒုၣ်ဒၢ ခီၣ်ဒုၣ်ဒၢနီၢ်ဒီးကၠီ, ကတုၤဒ်လၢကပှ့ၤမဲာ်အကၠိဒ်ခဲဂၤဒ်, အဝဲန့ၣ်န့ၣ် ပှၤကညီဝံဒီးပှၤကညီကလုာ်အတၢ် ခီဖျိဒီးအတၢ် ပကတဲတ့ၢ်မးဒ်လဲၣ် အတၢ် ပကတဲတၢ်ခဲ ပကတဲဒီး ပှၤကညီ အဝံကတိၤပာ်တၢ်လၢပှၤကညီအတၢ်ဂ့ၢ်တၢ်ကျိၤ လၢကဟဲကဲထီၣ်ဒ်လဲၣ် ကဘၣ်ကတၢၢ်ဒ်လဲၣ်. ဝံကတိၤပာ်လၢတၢ်လၢအပူၤကွံာ်, အတဲဖျါထီၣ်က့ၤတၢ်လၢအပူၤကွံာ် ဒီးတၢ်လၢအကဟဲ ဒီးတၢ်လၢအကမၤသးလၢဖဲကၠိခဲအံၤ ဒ်နီၤ အထါအီၤန့ၣ်ဝဲဒၣ် တဲအီၤန့ၣ် လၢအိၣ်လ့ကၠိန့ၣ် တဲဝဲဒၣ်ဒ်လဲၣ်န့ၣ် အထါန့ၣ်တဲဝဲဒၣ် ခံဂၤခံဂၤလၢအိၣ်လ့ မ့ၢ်ကၠီၣ်ကၠါကၠီၣ်သွံ, မ့မ့ၢ်နီၢ်ဒၢကၠီကၠိန့ၣ်ဝဲ မ့မ့ၢ်ဒွးလၢခီၣ်ဒုးဒၢ ဒီပုၢ်ဝဲၢ်ခဲလၢာ်ခဲလၢာ်, အဘျီမ့ၢ်လီၤလၢနီၢ်ဒၢကၠီကၠိန့ၣ် နီၢ်ဒၢကၠီအံၤလံအံၤလံ ဒ်ပှၤတုၤခီလံာ်ဒီးပှ့ၤ အဝဲဒၣ်ပနၢ်ဟူဘၣ်ရှဲဒီးက့ၤတကဲး အကတၢၢ်လီၤ. အဃိဒီးအဝဲအံၤ မ့ၢ်ဒၣ်ပှၤကညီအတၢ်မိၢ်ပှၢ်တခါလၢပကြၢးသ့ၣ်ညါအီၤ တချုးလၢပကဲထီၣ်ဒၣ် ကၠီၣ်ဒီးနီၢ်န့ၣ်န့ၣ် အဝဲဒၣ် လၢညါပဖံပဖုအကၠိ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 န့ၣ်ဒီး တၢ်ကိးဒ်န့ၣ် ဟဲဖးထီၣ်ဒ်န့ၣ် ဟဲအိၣ်ထီၣ်ဒ်န့ၣ် အဝဲန့ၣ်မ့ၢ်ဒၣ်ပှၤကညီလီၤ. ပတတဲကလုာ်အဂၤနီတခါဘၣ်. ပကတဲလီၤပှၤကီၢ်သူလ့ၤဖိလၢ ဟဲပၢၢ်ထီၣ်လၢလံာ်သီ ဟဲတပၢၢ်လၢသီသ့ၣ်ခီၣ်ထံးပှၤတကလုာ်န့ၣ်အဂီၢ်လီၤ. ပတတဲကၠီလိာ် ပတတဲကၠီသူကၠီဝါလၢအဂၤဘၣ်. မ့ၢ်ပှၤကညီအဂီၢ် ပှၤကညီအဂ့ၢ်အကျိၤန့ၣ်လီၤ. အဃိန့ၣ်ဒီး ပအဲၣ်ဒိးစံးဘျုးဘၣ်က့ၤ ပဖုသီသံၣ်လၢတဲ တၢ်ဒ့ကျါဒ်ယဲ ယတနၢ်ဟူဘၣ်နီတဘျီ ယတဲလီၤတီတီလီၤ. အဃိန့ၣ်ဒီး မ့ၢ်ခီၣ်ဒုးဒၢဒ်နၢ်ဟူဘၣ်မး အိၣ်လၢခီၣ်ဒုးဒၢ တကျါန့ၣ် ကပှ့ၤမဲာ်ခါဒီးတနၢ်ဟူဘၣ်က့ၤဘၣ် နာ်က့ခါလၢကဟဲဆူညါ ခိၣ်ရ့ၣ်အ့ ရ့ၣ်ခိၣ်အ့ဒီး လၢဝ့ၤလ့န့ၣ် တနၢ်ဟူနီတဘျီက့ၤဘၣ်. အဃိဒီးတဟါညါဒ်ဆိသး ပှၤတဘျုးဂၤလၢဒ်သိးယၤဒီး ကမ့ၢ်တၢ်လၢသီလၢအဂီၢ်. အဃိန့ၣ်ဒီး ပစံးဘျုးဘၣ်က့ၤ ပဖုသီသံၣ် လၢဟ့ၣ်ပှၤတၢ်ဆၢကတီၢ်ဒီးတဲဖျါထီၣ်က့ၤ တၢ်ပှၤကညီအဂ့ၢ်အကျိၤ အဃိဒီးပစံးဘျုးဘၣ်အီၤ ဒီးအဒိအါပစံးဘျုးဘၣ်က့ၤ ပသရၣ်သမါခိၣ်နၢ်မိၢ်ပၢ် ပကွၢ်ဒိတၢ်ကိးဂၤဒဲးလၢဟ့ၣ်ဂံၢ်ဘါတၢ် လၢ share ဘၣ်မ့ၢ်ဂ့ၤ subscribe မ့ၢ်ဂ့ၤ အဝဲဒၣ်ပအဲၣ်ဒိးတဲလၢသုဝဲကိးနီၢ်ဂၤဒဲး သုမ့ၢ်ပှၤလုၢ်ဒိၣ်ပှ့ၤဒိၣ်န့ၣ်လီၤ. လၢခံကတၢၢ်ပဆၢဂ့ၤဆၢဝါလိာ်ပသး ပကထံၣ်လိာ်က့ၤပသး လၢကီၢ်သူလ့ၤတၢ်သဘျ့ နီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ပတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.